တၢ်ဘျုးဒိၣ်နီၢ်မးလီၤ. ဒ်န့ၣ်အသိး စံးဘျုးဘၣ်စ့ၢ်ကီး လၢတဂီၤမုၢ်ညါအံၤ ကစၢ်ယွၤ အဝဲအဲၣ်ယၤ ဒီးဆိၣ်ဂ့ၤယၤ ဒီးဆှၢခီဖျိယၤ ဒီးယလဲၤခီဖျိဘၣ်တသီဘၣ်တသီ, တနွံဘၣ်တနွံ, တလါဘၣ်တလါ, လဲၤခီဖျိဘၣ်အီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိသတးဒီးန့ၣ် စံးဘျုးက့ၤကစၢ်ယွၤလၢမုၢ်ဂီၤဒီးကတီၢ်နၣ်ရံၣ်ဝဲစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး စံးဘျုးဘၣ်စ့ၢ်ကီးက့ၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဟ့ၣ်ပှၤတၢ်ခွဲးတၢ်ယာ် မ့ၢ်တုၤလၢဂီၤကတီၢ်ဒီးဒ်အံၤအသိးန့ၣ် ပဝဲလၢအမ့ၢ်ဝဲဒၣ် ပတၢ်ခံကယၤဝဲၤကျိၤသ့ၣ်တဖၣ် ပမၤန့ၢ်ဘၣ်တၢ်ခွဲးတၢ်ယာ်ခီဖျိလၢပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် အဝဲသ့ၣ်တဖၣ်ဟ့ၣ်ပှၤအဃိသတးဒီးန့ၣ် ပစံးဘျုးက့ၤပခိၣ်ပနၢ်သ့ၣ်တဖၣ်တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ မုၢ်ဂီၤဒီးကတီၢ်နၣ်ရံၣ်ဝဲအံၤ ပကမၤလိသကိးကစၢ်ယွၤအကလုၢ်ကထါ ဒီးယဃုထၢထီၣ်ဝဲဒၣ် လံာ်စီဆှံတတီၤ ဒ်မုၢ်ကဖျါလၢ ပနီသရၣ်မုၣ်အဝဲဖးဖျါထီၣ်တ့ၢ်ဝဲဒၣ်အသိးလီၤ. လၢလံာ်ဧ့ၤဘြံၤအဆၢဒိၣ် 12 အဆၢဖိ 1 လီၤ. ဒီးလံာ်စီဆှံတတီၤဝဲအံၤန့ၣ် ယဃုထၢထီၣ် ဒီးယပာ်လီၤယဲဝဲဒၣ်တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် တၢ်ဃ့ၢ်လၢသးသမူအတၢ်လဲၤကျဲနီၤ. တၢ်ဃ့ၢ်လၢသးသမူအတၢ်လဲၤကျဲနီၤ. ပမ့ၢ်က့ၤကွၢ်က့ၤဝဲဒၣ်မုၢ်မဆါတနံၤအံၤန့ၣ် ပဝဲကိးဂၤဒဲးန့ၣ် ပသ့ၣ်ညါလၢကစၢ်ယွၤအဲၣ်ပှၤလီၤ. ဒီးဒ်န့ၣ်အသိးကစၢ်ယွၤန့ၣ်ထုးစုနဲၣ်ကျဲပှၤ, အံးထွဲကွၢ်ထွဲပှၤ လၢပသးသမူအတၢ်လဲၤ ဒီးပအိၣ်မူသးဝးဘၣ်ဒံးဝဲ လၢတၢ်ဆိၣ်ဂ့ၤသ့ၣ်တဖၣ် အဃိသတးဒီးန့ၣ် အလီၢ်အိၣ်လၢပကဘၣ်စံးဘျုးကစၢ်ယွၤ ပသးသမူပတၢ်လဲၤ ပမ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ပကဘၣ်စံးဘျုးကစၢ်ယွၤလီၤ. ဒီးဒ်န့ၣ်အသိး လၢပသးသမူပတၢ်လဲၤ လၢပတၢ်ဃ့ၢ် လၢတၢ်ဖံးတၢ်မၤအပူၤမ့ၢ်ဂ့ၤ, လၢတၢ်မၤတမံၤဘၣ်တမံၤအဖီခိၣ်မ့ၢ်ဂ့ၤန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲထဲလဲၣ်ထဲလဲၣ်န့ၣ် ပကဘၣ်ဃ့ၢ်လီၤ. ပအိၣ်ပတုာ်အီၤတသ့ဘၣ်. အဝဲန့ၣ်အဃိသတးန့ၣ် တၢ်မၤလၢပကဘၣ်မၤအီၤ, တၢ်ဖံးတၢ်မၤလၢ ပကြၢးမၤအီၤခဲလၢာ်န့ၣ် ပအိၣ်ပတုာ်အီၤတသ့ဘၣ်. ပကဘၣ်ဃ့ၢ်ဒီး ပကဘၣ်မၤဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်လၢ တၢ်ဂ့ၢ်အခိၣ်တီဝဲအံၤအဖီခိၣ်န့ၣ် ပကမၤလိသကိးတၢ်ဂ့ၢ်ဒ်လာ်အံၤအသိးစ့ၢ်ကီးန့ၣ်လီၤ. တၢ်ဃ့ၢ်လၢသးသမူအတၢ်လဲၤကျဲဝဲန့ၣ် တၢ်ဂ့ၢ်တၢတဘီလၢပခံန့ၢ်သးအတၢ်ဂံၢ်တၢ်ဘါန့ၣ်မ့ၢ်ဝဲဒၣ် ပကဘၣ်ပာ်လီၤကွံာ်ဝဲဒၣ် ပတၢ်ဝံတၢ်ယိးဃၢတမံၤလၢ်လၢ်န့ၣ်လီၤ. ပကဘၣ်ပာ်လီၤကွံာ်ဝဲဒၣ် ပတၢ်ဝံတၢ်ယိးဃၢတမံၤလၢ်လၢ်န့ၣ်လီၤ. လံာ်ဧ့ၤဘြံၤအဆၢဒိၣ် 12 အဆၢဖိ 1 လီၤ. လံာ်စီဆှံတီၤဝဲအံၤန့ၣ် အဝဲန့ၣ်မ့ၢ်ဝဲဒၣ် တၢ်ဟ့ၣ်သဆၣ်ထီၣ်ဝဲဒၣ် ပှၤယူဒၤဖိလၢအမ့ၢ်ဝဲဒၣ် ပှၤလၢအစူၢ်က့ၤနာ်က့ၤဝဲဒၣ် ကစၢ်ယ့ၣ်ၡူးခရံာ်သ့ၣ်တဖၣ်, ဒ်သိးအဝဲသ့ၣ်တဖၣ်ကအိၣ်ဒီးတၢ်နာ်, ဒီးကတီဒီးတၢ်နာ်လၢအဂၢၢ်အကျၢၤ, ဒ်သိးအဝဲသ့ၣ်တဖၣ်အတၢ်အိၣ်မူန့ၣ် ကလီၤဂာ်ဒီးပှၤခရံာ်ဖိန့ၣ် အဝဲမ့ၢ်ဝဲဒၣ်လံာ်စီဆှံတီၤဝဲအံၤန့ၣ် ဟ့ၣ်သဆၣ်ထီၣ်ဝဲဒၣ်စ့ၢ်ကီး, ဒီးဒ်န့ၣ်အသိး ဟ့ၣ်သဆၣ်ထီၣ်စ့ၢ်ကီး ပဝဲလၢအမ့ၢ်ဝဲဒၣ် ကစၢ်ယွၤအဖိမုၣ်ဖိခွါသ့ၣ်တဖၣ်ကိးဂၤဒဲး လၢပသးသမူတၢ်ဃ့ၢ်အကျဲအပူၤန့ၣ် ပကအိၣ်ဒီးတၢ်နာ်အဂၢၢ်အကျၢၤ, ဒီးတၢ်နာ်လၢအတီ, ဒီးပကလီၤဂာ်ဒ်သိးပှၤခရံာ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး လၢပသးသမူအတၢ်လဲၤအပူၤန့ၣ် ဒ်သိးပကမၤနၢၤတၢ်အဂီၢ်န့ၣ် ပကဘၣ်လဲၤတၢ်ဒီးကစၢ်ယွၤလီၤ. အါန့ၢ်အန့ၣ်န့ၣ် ပမ့ၢ်လဲၤတၢ်ဒီးကစၢ်ယွၤန့ၣ် ပကတုၤဆူလၢပတၢ်မၤနၢၤအဖီတၢၣ်စ့ၢ်ကီးန့ၣ်လီၤ. ပမ့ၢ်က့ၤကွၢ်က့ၤ ပှၤကွဲးလံာ်ဧ့ၤဘြံၤတဂၤအံၤန့ၣ် ပမ့ၢ်က့ၤကွၢ်က့ၤ အဝဲန့ၣ်ဟ့ၣ်ဒိဟ့ၣ်တဲာ်ဝဲဒၣ် ပဝဲလၢအမ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ်, ဒီးဒ်န့ၣ်အသိး အဝဲအိၣ်စ့ၢ်ကီးဒီးအတၢ်ထံၣ်, ဒီးအိၣ်စ့ၢ်ကီးဒီး ဒ်သိးပဝဲလၢပှၤခရံာ်ဖိသ့ၣ်တဖၣ် ပကနၢ်ပၢၢ်အီၤကညီကသ့အဂီၢ်န့ၣ် အဝဲအိၣ်စ့ၢ်ကီးဒီးတၢ်ဒိဖိတခါလၢဟ့ၣ်ပှၤစ့ၢ်ကီးန့ၣ်လီၤ. တၢ်ဒိဖိတခါန့ၣ်မ့ၢ်ဝဲဒၣ်လၢအမ့ၢ်ဝဲဒၣ်တၢ်လဲၤကျဲ လၢပတၢ်ဃ့ၢ်လၢပသးသမူအတၢ်လဲၤလီၤ. ဒီးဒ်သိးပကနၢ်ပၢၢ်အီၤညီညီဖျိဖျိဖျါအဂီၢ်န့ၣ် အဝဲန့ၣ် ဟ့ၣ်ဒိဟ့ၣ်တဲာ်ပှၤလၢအမ့ၢ်ဝဲဒၣ်တၢ်ဃ့ၢ်စ့ၢ်ကီးန့ၣ်လီၤ. ဒီးဖဲလၢစိၤဆၢကတီၢ်ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ဘၣ်တၢ်မၤဝဲဒၣ်တၢ်ပြၢလၢအမ့ၢ်ဝဲဒၣ် မၤရသိးအတၢ်ပြၢ ဒ်သိးပှၤကဃ့ၢ်ဝဲဒၣ်လီၤ. ဒီးဖဲန့ၣ် ဖျါဝဲဒၣ်လၢပှၤကဘၣ်ဃ့ၢ်ဝဲဒၣ် 26 မံလး, ဒီးပှၤဃ့ၢ်တၢ်ဖိဝဲအံၤန့ၣ် အဝဲန့ၣ်ကဘၣ်နုာ်လီၤဆူတၢ်ပြၢဝဲအံၤန့ၣ် ကဘၣ်အိၣ်ကတဲာ်ကတီၤအသး, ဒီးဒ်န့ၣ်အသိး လၢတၢ်အိၣ်ကတဲာ်ကတီၤအသးအဂီၢ်န့ၣ် ဘၣ်တၢ်ပာ်ပနီၣ်အီၤ 5 လါ မ့တမ့ၢ်န့ၣ် 6 လါအဘၢၣ်ကဝီၤဖဲန့ၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ခီဖျိလၢအဝဲသ့ၣ်တဖၣ်န့ၣ် ကဘၣ်အိၣ်ကတဲာ်ကတီၤအသးလၢမ့ၢ်တၢ်မနုၤလဲၣ်န့ၣ် တၢ်အီၣ်တၢ်အီမ့ၢ်ဂ့ၤ, တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, ဒီးဒ်န့ၣ်အသိး တၢ်ကူတၢ်သိးသ့ၣ်တဖၣ်မ့ၢ်ဂ့ၤ, အဃိသတးန့ၣ် အဝဲသ့ၣ်တဖၣ်ကဘၣ်အိၣ်ကတဲာ်ကတီၤအသးလၢလၢပှဲၤပှဲၤလီၤ. ဒီးဒ်န့ၣ်အသိး ခီဖျိလၢကဘၣ်နုာ်လီၤဆူတၢ်ပြၢတဘျီညါအံၤန့ၣ် အဝဲသ့ၣ်တဖၣ်ကဘၣ်မၤလိအသးကိးဂီၤဒဲးလီၤ. ဒီးလၢတ တၢ်မၤလိဝဲအံၤအဖီခိၣ် ဒ်သိးအဝဲသ့ၣ်တဖၣ် နုာ်လီၤဝဲကန့ၢ်ဒီးမၤဝဲကန့ၢ်အဂီၢ်န့ၣ် ကဘၣ်ဂုာ်ကျဲးစၢးဝဲဒၣ်ကိးနံၤဒဲးစ့ၢ်ကီးလီၤ. အဃိသတးန့ၣ်လၢ တၢ်ပြဲတဘျီညါအံၤအဂီၢ်စ့ၢ်ကီးန့ၣ် ပှၤဟ့ၣ်ဂီၤတၢ်ခွဲးတၢ်ယာ် လၢကနုာ်လီၤဆူတၢ်ပြဲတဘျီညါအံၤန့ၣ် တၢ်ကူတၢ်ကၤလၢအဲၣ်ဒိးကၤဝဲဒၣ်န့ၣ် ကၤဝဲဒၣ်သ့, ဒီးဒ်န့ၣ်အသိးတၢ်အီၣ်တၢ်အီစ့ၢ်ကီးလၢအလိၣ်န့ၣ် စိာ်ဝဲဒၣ်သ့, ဒီးဒ်န့ၣ်အသိးတၢ်အိၣ်ဆူၣ်အိၣ်ချ့လၢအလိၣ်လၢ အဝဲသ့ၣ်တဖၣ်ကသူကဆှၢဝဲဒၣ်အဂီၢ်စ့ၢ်ကီးန့ၣ် ပှၤဟ့ၣ်ဂီၤတၢ်ပျဲလၢကစိာ်ဝဲဒၣ်သ့စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်န့ၣ် မ့ၢ်စိာ်ဝဲဒၣ်တၢ်သ့ၣ်တဖၣ်ဝဲအံၤန့ၣ် ကကဲထီၣ်ဝဲဒၣ်တၢ်နီၣ်တၢ်ဘျးလၢအဂီၢ်ဒီး တၢ်နုာ်လီၤဆူလၢတၢ်ပြဲတဘျီညါအံၤန့ၣ် ကမ့ၢ်တၢ်ကီတၢ်ခဲလၢအဂီၢ်တမံၤအဃိသတးဒီးန့ၣ် အဝဲသ့ၣ်တဖၣ်န့ၣ် ပာ်တ့ၢ်ကွံာ်ဝဲဒၣ် တၢ်နီၣ်တၢ်ဘျးလၢပှၤဟ့ၣ်ဂီၤတၢ်ခွဲးတၢ်ယာ်အံၤအဖီခိၣ်ဒီး ဃ့ၢ်ဝဲဒၣ်ဆူအတၢ်ဃ့ၢ်တဘျီညါအံၤစ့ၢ်ကီးန့ၣ်လီၤ. အဝဲအံၤန့ၣ်အဲၣ်ဒိးဟ့ၣ်ဝဲဒၣ်တၢ်ဒိ ပဝဲလၢအမ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ် လၢတၢ်ဃ့ၢ်လၢပသးသမူအတၢ်လဲၤပူၤန့ၣ် ပကထံၣ်ဘၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်ဝဲဒၣ်အါမးလီၤ. တၢ်ကီတၢ်ခဲတဘျီဘျီ, တၢ်သးတမုာ်တဘျီဘျီ, ဒီးဒ်န့ၣ်အသိးလၢတၢ်ကွၢ်ဆၢၣ်မဲာ်အဖီခိၣ်တုၤဒၣ်လဲာ် ပတူၢ်တန့ၢ်ပခီၣ်တကဲကိးဝဲဒၣ်စ့ၢ်ကီး, ဒီးပသူၣ်တမုာ်သးတမုာ်စ့ၢ်ကီးန့ၣ်ကိးဝဲဒၣ်. ဘၣ်ဆၣ်သနာ်က့န့ၣ်တၢ်သ့ၣ်တဖၣ်န့ၣ် ပကဘၣ်ပာ်တ့ၢ်ကွံာ်အီၤခဲလၢာ်လီၤ. ပကဘၣ်လဲၤတၢ်လၢကစၢ်ယွၤအဂံၢ်အဘါလီၤ. ဒီးဒ်န့ၣ်အသိး ပကဘၣ်ရ့ဒီးယွၤ ခီဖျိလၢအမ့ၢ်ဝဲဒၣ်ထုကဖၣ်မ့ၢ်ဂ့ၤ, ကစၢ်ယွၤအကလုၢ်ကထါမ့ၢ်ဂ့ၤန့ၣ်မးဒီးန့ၣ် တၢ်သ့ၣ်တဖၣ်အံၤန့ၣ် ပကနုာ်လီၤဒီးပကမၤနၢၤဝဲဒၣ် ပတၢ်မၤနၢၤအဖီတၢၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဒၣ် တၢ်ဟ့ၣ်ဂံၢ်ဘါ တၢတဘီလၢအမ့ၢ်ဝဲဒၣ် တၢ်ဃ့ၢ်လၢပသးသမူအတၢ်လဲၤဝဲန့ၣ် ပကဘၣ်ပာ်တ့ၢ်ကွံာ်ဝဲဒၣ် ပတၢ်ဝံတၢ်ယိးဃၢလၢအအိၣ်လၢပသးပူၤတမံၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် ပကဘၣ်အိၣ်စ့ၢ်ကီးဒီး တၢ်သးစွံကတုၤန့ၣ်လီၤ. ပကဘၣ်အိၣ်စ့ၢ်ကီးဒီးတၢ်သးစွံကတုၤလီၤ. ပဝဲကိးဂၤဒဲးလီၤ လၢပသးသမူအတၢ်လဲၤန့ၣ် တမ့ၢ်တၢ်ညီလၢပဂီၢ်ဘၣ်နီၤ. ပမ့ၢ်က့ၤကွၢ်က့ၤဝဲဒၣ်တၢ်ဒိလၢအမ့ၢ်ဝဲဒၣ်ကၠိဖိတဂၤအတၢ်အိၣ်မူန့ၣ် အဝဲသ့ၣ်တဖၣ်န့ၣ် ကမၤန့ၢ်ဝဲဒၣ်လံာ်အုၣ်သးတဘ့ၣ်ဘ့ၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ်ဂုာ်ကျဲးစၢးဝဲ, ဒီးကဘၣ်ထဲးဂံၢ်ထဲးဘါဝဲ, ဒီးဒ်န့ၣ်အသိးလၢတၢ်ဖးလံာ်ဖးလဲၢ်အဖီခိၣ်စ့ၢ်ကီးန့ၣ် အဝဲကဘၣ်ပာ်သူၣ်ပာ်သးဝဲ ဒီးဒ်န့ၣ်အသိး ပမ့ၢ်က့ၤကွၢ်က့ၤလၢခီဖျိလၢမုၢ်မဆါတနံၤအံၤန့ၣ် တၢ်ဆၢကတီၢ်တၢ်မၤအသးဒ်အံၤအသိးအဖီခိၣ်န့ၣ် ပထံၣ်ဘၣ်လၢ ကၠိဖိသ့ၣ်တဖၣ်န့ၣ် ကဘၣ်မၤလိတၢ်အကျိၤသ့ၣ်တဖၣ်န့ၣ်ဝဲဒၣ်အါမး, ပထံၣ်ဘၣ်တနီၤနီၤန့ၣ်မၤလိဘၣ်တၢ်လၢလဲၤဖီခိၣ်, ဒီးတနီၤလၢမဲာ်သကိးမဲာ်, ဒီးကၠိသ့ၣ်တဖၣ်န့ၣ်ဝဲဒၣ်အါမး အိၣ်ဝဲဒၣ်အကလုာ်ကလုာ်လီၤ. တုၤဒၣ်လဲာ် ပကိးက့ၤဝဲဒၣ် ကၠိအမံၤသ့ၣ်တဖၣ်န့ၣ် တဘၣ်ခဲလၢာ်ဘၣ်. အဃိသတးန့ၣ် ပမ့ၢ်က့ၤကွၢ်က့ၤလၢကၠိဖိသ့ၣ်တဖၣ်အံၤအတၢ်မၤလိတၢ်အဖီခိၣ်န့ၣ် ပမ့ၢ်က့ၤကွၢ်က့ၤလၢမၤလိတၢ်လၢလဲၤဖီခိၣ်သ့ၣ်တဖၣ်အဂီၢ်, အဝဲသ့ၣ်တဖၣ်န့ၣ် တဘျီဘျီန့ၣ် လဲၤ connection သ့ၣ်တဖၣ်န့ၣ်ဂ့ၤ, တဘျီဘျီန့ၣ်တဂ့ၤဘၣ်. ဒီးတဘျီဘျီလၢတၢ်မၤလိအဖီခိၣ်န့ၣ် သရၣ်သရၣ်မုၣ်လၢသိၣ်လိအီၤန့ၣ် တဘျီခီဖျိလၢလဲၤတဂ့ၤအဃိသတးန့ၣ် အဝဲသ့ၣ်တဖၣ်န့ၣ် တနၢ်ဟူဘၣ်တၢ်ရှဲရှဲလဲလဲဘၣ်, ဒီးတနၢ်ပၢၢ်ဝဲဒၣ်လံာ်လဲၢ်သ့ၣ်တဖၣ်က့ၤန့ၣ်အိၣ်ဝဲဒၣ်စ့ၢ်ကီး. အဝဲန့ၣ်ကဲထီၣ်က့ၤတၢ်ကီတၢ်ခဲတမံၤ လၢကၠိဖိသ့ၣ်တဖၣ်လၢအတၢ်ဖံးလိမၤဒိးအပူၤ လၢလဲၤဖီခိၣ်သ့ၣ်တဖၣ်အဂီၢ် ပထံၣ်ဘၣ်စ့ၢ်ကီး. အဃိသတးန့ၣ် တဘျီဘျီလၢ ကၠိဖိသ့ၣ်တဖၣ် ခီဖျိလၢထံကီၢ်တၢ်အိၣ်သးဒ်အံၤအသိးန့ၣ် အတၢ်ဖံးလိမၤဒိးအဖီခိၣ်န့ၣ် တဘျီတခီၣ်သးန့ၣ် ကအိၣ်စ့ၢ်ကီးတၢ်ဘၣ်တံာ်တာ်. အဃိသတးန့ၣ် လၢအဝဲသ့ၣ်တဖၣ်န့ၣ် ကဲထီၣ်တၢ်ကီတၢ်ခဲတမံၤလီၤ. ဘၣ်ဆၣ်သနာ်က့န့ၣ် ထဲတမံၤန့ၣ် အဝဲသ့ၣ်တဖၣ်န့ၣ် ကဘၣ်အိၣ်ဒီး တၢ်သးစွံကတုၤ လၢတၢ်ဖံးလိမၤဒိးအပူၤ, တၢ်သးစွံကတုၤမ့ၢ်အိၣ်မးဒီး အဝဲသ့ၣ်တဖၣ်န့ၣ် လၢတၢ်မၤလိဝဲအံၤအဖီခိၣ်န့ၣ် မၤဝဲဒၣ်ကန့ၢ်လီၤ. ဒီးဒ်န့ၣ်အသိး ခီဖျိလၢတၢ်ဆၢကတီၢ်တၢ်အိၣ်သးဒ်အံၤအသိးန့ၣ် ပထံၣ်ဘၣ်လၢကၠိဖိတနီၤနီၤန့ၣ် ဟ့ၣ်ဝဲဒၣ်အရှုံး ဒီးတမၤလိလၢ်တၢ်လၢၤဘၣ်. အဃိသတးန့ၣ် အလီၢ်အိၣ်လၢ သးဝဲန့ၣ်မ့ၢ်အိၣ်လၢပပူၤန့ၣ် ပဘၣ်တဟ့ၣ်အရှုံးဘၣ်, ပကဘၣ်ဂုာ်ကျဲးစၢးဒီးပကဘၣ်မၤနၢၤတၢ်လီၤ. အဃိသတး လၢတၢ်မၤနၢၤဝဲအဖီခိၣ်န့ၣ် တမ့ၢ်ထဲလၢပကဘၣ်လဲၤလၢပဂံၢ်ပဘါဘၣ်, မ့ၢ်တခီန့ၣ် ပကဘၣ်လဲၤတၢ်ဒီးကစၢ်ယွၤမးဒီးန့ၣ် တၢ်မၤနၢၤအဖီတၢၣ်န့ၣ် ကတုၤအိၣ်ပှၤစ့ၢ်ကီးန့ၣ်လီၤ. ပမ့ၢ်က့ၤကွၢ်က့ၤဖဲလၢမုၢ်ကီၢ်လံာ်ဧ့ၤဘြံၤ အဆၢဒိၣ် 12 အဆၢဖိ 1 န့ၣ် လၢအလီၢ်ခံတကျိၤန့ၣ် အဝဲအဲၣ်ဒိးတဲပှၤလၢ ပကဘၣ်တတ့ၢ်ဆၣ်လီၤဝဲဒၣ်ပဂံၢ်ပဘါဘၣ်နီၤ, ပကဘၣ်တပာ် တထံၣ်ဆံးလီၤပသးဘၣ်မ့ၢ်နီၤ, မ့မ့ၢ်တခီန့ၣ် ပကဘၣ်ဂုာ်ကျဲးစၢး ဒီးပကဘၣ်ထဲးဂံၢ်ထဲးဘါလီၤ. အဃိသတးန့ၣ် အဝဲန့ၣ်လံာ်စီဆှံ လၢမုၢ်ကီၢ်လံာ်ဧ့ၤဘြံၤ အဆၢဒိၣ် 12 အဆၢဖိ 1 လၢအလီၢ်ခံတီၤန့ၣ် တဲဘၣ်ပှၤ ထဲတမံၤန့ၣ် ပကဘၣ်တဟ့ၣ်အရှုံးဘၣ်နီၤ. ပမ့ၢ်က့ၤကွၢ်က့ၤဝဲဒၣ်လၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ် စီၤပီလူးအတၢ်အိၣ်မူလီၤ. ပနၢ်ဟူဘၣ်တလီၢ်ဘၣ်တလီၢ်လီၤ. အဝဲန့ၣ်အိၣ်ဘၣ်လၢဃိာ်ပူၤတဘျီဘၣ်တဘျီ, လၢတၢ်သးခုကစီၣ်အတၢ်ဖံးတၢ်မၤပူၤန့ၣ် အဝဲန့ၣ် တတ့ၢ်ဆၣ်လီၤအဂံၢ်ဘါန့ၣ် ပထံၣ်ဘၣ်စ့ၢ်ကီး. ဒီးဒ်န့ၣ်အသိး အဝဲန့ၣ် မ့ၢ်အိၣ်ဘၣ်လၢတၢ်ကီတၢ်ခဲအပူၤန့ၣ် အဝဲန့ၣ်မၤဝဲဒၣ်အဂ့ၤကတၢၢ်, ဒီးလၢခံန့ၣ် မ့ၢ်စ့ၢ်ကီးပှၤတဂၤလၢအမၤနၢၤတၢ် ဒီးအဝဲစံးဝဲဒၣ်စ့ၢ်ကီးဖဲလၢလံာ်ခံကရံၣ်သူးအဆၢဒိၣ် 4 အဆၢဖိ 7 တုၤလၢ 8 ဖဲန့ၣ်န့ၣ်, ဒ်စီၤပီလူးစံးတ့ၢ်ဝဲအသိး, ခီဖျိအဝဲဒၣ်န့ၣ် ဒုးတ့ၢ်ဝဲဒၣ်တၢ်ဒုးလၢအဂ့ၤလံ, ဒီးဃ့ၢ်တ့ၢ်ဝဲဒၣ် တၢ်ဃ့ၢ်လၢအဂ့ၤအဃိသတးဒီးန့ၣ် အဝဲန့ၣ်နာ်ဝဲဒၣ်လၢ ကမၤန့ၢ်ခိၣ်သလုးလၢကစၢ်ယွၤအအိၣ်, ဒီးကစၢ်ယွၤန့ၣ်ကဟ့ၣ်အီၤန့ၣ်လီၤ. အဃိသတးန့ၣ် ပဝဲကိးဂၤဒဲးန့ၣ် ပှၤလၢအလီၣ်ဖျါထီၣ်ဝဲဒၣ် ကစၢ်ယွၤလၤကပီၤသ့ၣ်တဖၣ်န့ၣ် ပကထံၣ်ဘၣ်လၢ ခိၣ်သလုးန့ၣ်အိၣ်ပာ်စၢၤလၢအဝဲအဂီၢ်လီၤ. အဃိသတးန့ၣ် ပဝဲကိးဂၤဒဲးလီၤ. ပကဘၣ်အိၣ်ဒီးတၢ်သးဆှံကတုၤလီၤ. တၢ်သးဆှံကတုၤန့ၣ်မ့ၢ်အိၣ်လၢပသးပူၤဘၣ်ဒီးန့ၣ် ပကတုၤဆူလၢ ပတၢ်မၤနၢၤအဖီတၢၣ်စ့ၢ်ကီးန့ၣ်လီၤ. ပမ့ၢ်က့ၤကွၢ်က့ၤတၢ်ဒိလၢအမ့ၢ်ဝဲဒၣ် Thomas Edison လီၤ. အဝဲအတၢ်အိၣ်မူန့ၣ် ပနၢ်ဟူဘၣ်ကိးဂၤဒဲးလီၤ. အဝဲအတၢ်အိၣ်မူန့ၣ်မ့ၢ်ပှၤတဂၤလၢအဃုထံၣ်ကွၢ်ဝဲဒၣ်မ့ၣ်အူဖျၢၣ်, ဒီးလၢအတၢ်ဃုထံၣ်ကွၢ်ဝဲဒၣ်မ့ၣ်အူဖျၢၣ်အံၤအဖီခိၣ်န့ၣ် အဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဒီးဘၣ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ်အါမးလီၤ. ဒီးဒ်သိးလၢမ့ၣ်အူဖျၢၣ်အံၤကကဲထီၣ်ဝဲဒၣ်အဂီၢ်န့ၣ် အဝဲန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတစှၤန့ၢ်ဝဲဒၣ်အဘျီတကထိဘၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် လၢအတၢ်မၤလီၢ်ဝဲအံၤန့ၣ် ကဲထီၣ်စ့ၢ်ကီး တၢ်ကီတၢ်ခဲတမံၤလၢအမ့ၢ်ဝဲဒၣ် တၢ်မၤလီၢ်ဝဲန့ၣ် မ့ၣ်အူအီၣ်ဘၣ်အသးကဲထီၣ်စ့ၢ်ကီးဖးဆါန့ၣ်ပထံၣ်ဘၣ်စ့ၢ်ကီး, ဒီးလၢအဝဲအတၢ်ကွၢ်ဆၢၣ်မဲာ်အံၤအဖီခိၣ်န့ၣ် အဝဲန့ၣ်တဟ့ၣ်အရှုံးဘၣ်နီၤ, ဒီးတအိၣ်ပတုာ်ဘၣ်. မ့မ့ၢ်တခီန့ၣ် အဝဲန့ၣ်ပာ်ဆူၣ်အသး, ဒီးဂုာ်ကျဲးစၢးဝဲ တုၤဒၣ်လဲာ်အဝဲဒုးကဲထီၣ်ဝဲဒၣ် မ့ၣ်အူဖျၢၣ်ဝဲဒၣ်စ့ၢ်ကီးန့ၣ်လီၤ. န့ၣ်ပထံၣ်ဘၣ်စ့ၢ်ကီးလၢအဝဲအတၢ်အိၣ်မူ ခီဖျိလၢတၢ်ဂုာ်ကျဲးစၢးအဖီခိၣ်စ့ၢ်ကီးန့ၣ်လီၤ. အဃိသတးန့ၣ် ပဝဲကိးဂၤဒဲးစ့ၢ်ကီး လၢပသးသမူအတၢ်လဲၤအပူၤစ့ၢ်ကီးန့ၣ် တၢ်သးဆှံကတုၤတဖျၢၣ်ဝဲန့ၣ် မ့ၢ်တၢ်ကါဒိၣ်စ့ၢ်ကီးလၢပဝဲနၤယၤသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီလီၤ. လၢတၢ်ဃ့ၢ်လၢသးသမူအတၢ်လဲၤပူၤန့ၣ် ပကဘၣ်ကွၢ်ထီၣ်တၢ်ဆူခရံာ်အအိၣ်လီၤ. ပကဘၣ်ကွၢ်ထီၣ်တၢ်ဆူခရံာ်အအိၣ်လီၤ. ကစၢ်ခရံာ်န့ၣ် အဝဲမ့ၢ်ဝဲဒၣ် ပသရၣ်ဖးဒိၣ်လၢအဂ့ၤကတၢၢ်တဂၤ, အဝဲန့ၣ်နဲၣ်ပကျဲ, ဒီးဒ်န့ၣ်အသိးမ့ၢ်စ့ၢ်ကီး ပှၤကွၢ်သိ, ဒီးဖဲလၢပဟးဖျိးကျဲအခါန့ၣ် အဝဲန့ၣ်မၤလိာ်က့ၤပကျဲ, ဒီးဒ်န့ၣ်အသိးမၤလိာ်ပကျဲ, ဒီးထုးစုနဲၣ်ကျဲပှၤလၢ ပတၢ်လဲၤကမၣ်အံၤအဖီခိၣ်န့ၣ် အဝဲန့ၣ် ကဲထီၣ်စ့ၢ်ကီးဝဲဒၣ်ပတၢ်မၤစၢၤဖးဒိၣ်တမံၤ ပထံၣ်ဘၣ်စ့ၢ်ကီးန့ၣ်လီၤ. ဒီးပမ့ၢ်က့ၤကွၢ်က့ၤဖဲမုၢ်ကီၢ်လံာ်ဧ့ၤဘြံၤအဆၢဒိၣ် 12 အဆၢဖိ 2 န့ၣ် အဝဲတဲဘၣ်ပှၤ ပဘၣ်ကွၢ်ထီၣ်တၢ်ဆူခရံာ်အအိၣ်လီၤ. ဖဲလၢပသးလီၤဘှံးအကတီၢ်, ဒီးဖဲလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်န့ၣ် အဝဲန့ၣ်ပမ့ၢ်ကွၢ်ထီၣ်တၢ်ဆူအအိၣ်န့ၣ် အဝဲန့ၣ် ထီဘိန့ၣ်ကမၤစၢၤပှၤစ့ၢ်ကီးန့ၣ်လီၤ. ဒီးပတၢ်ကွၢ်ထီၣ်ဆူခရံာ်အအိၣ်န့ၣ် ခီဖျိလၢအမ့ၢ်တၢ်မနုၤလဲၣ်န့ၣ် ပကဘၣ်အိၣ်ဒီးတၢ်ဖးလံာ်စီဆှံ တၢ်ရ့လိာ်သးဒီးယွၤဒီးတၢ်ထုကဖၣ်လီၤ. ဒီးဒ်န့ၣ်အသိး တၢ်ကွၢ်ထီၣ်ဆူခရံာ်အအိၣ်န့ၣ် ပတၢ်ကွၢ်ထီၣ်ဝဲအံၤန့ၣ် ကမ့ၢ်ဝဲဒၣ်တၢ်ဘၣ်ဝဲဒၣ်ကစၢ်ယွၤအသး, ကစၢ်ယွၤန့ၣ် အဝဲအိၣ်မူတ့ၢ်ဝဲ, ဒီးကဲထီၣ်က့ၤမးဒိကွၢ်လၢပဂီၢ်အသိးန့ၣ် ပကမၤအိၣ်မူဒ်အဝဲအတၢ်အိၣ်မူအသိးန့ၣ် အဝဲမ့ၢ်စ့ၢ်ကီးတၢ်ကါဒိၣ်တမံၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. တၢ်ကွၢ်ထီၣ်ဆူခရံာ်အအိၣ်လီၤ. ယအဲၣ်ဒိးတဲက့ၤဒ်လီၤ. ဖဲလၢမဟါ ပဝဲလၢမ့ၢ်ဝဲဒၣ် ပကီၢ်တၢ် 200 ကၠိ ပကဘၣ်တူၢ်လိာ်ဝဲဒၣ် ခွ့ၡၢၣ် လၢအဝဲသ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤဖးဒိၣ်တမံၤ လၢမ့ၢ်ဝဲဒၣ်ပတၢ် 200 ကၠိ တဖျၢၣ်ဘၣ်တဖျၢၣ်အိၣ်ဝဲဒၣ် 11 ဖျၢၣ်ဘၣ်နီၤ. အဝဲန့ၣ်တနံၤတလါညါအံၤလၢ 2027 အပူၤန့ၣ် ပဝဲပကီၢ်ဆီထံးတၢ် 200 ကၠိဝဲၤကျိၤန့ၣ် ပကဘၣ်တူၢ်လိာ်ဝဲဒၣ် ကၠိ 11 ဖျၢၣ်ဝဲအံၤလၢခီဖျိလၢ ကၠိဖိသ့ၣ်တဖၣ်န့ၣ် တၢ်ထံၣ်လိာ်သး တၢ်ရ့လိာ်မုာ်လိာ် တၢ်ရဲၣ်တၢ်ကျဲၤဘၣ်နီၤ. ဒီးပကဘၣ်ထံၣ်လိာ်ပသးဝဲအံၤအဂီၢ်န့ၣ် ဖဲန့ၣ်သရၣ် ပကီၢ်နၢၤရဲၣ်အဝဲ တဲဝဲဒၣ်မ့ၢ်နီၤ, ယဲယနီၢ်ကစၢ်ဒၣ် ယကဘၣ်ဟဲထံၣ်ဆိဒီးပပၢ်သရၣ်ဒိၣ်ဘၣ်နီၤ. ဒီးဖဲန့ၣ်ယသးကညီၤဒိၣ်နီၢ်မးလီၤနီၤ. ယကဘၣ်ဟဲထံၣ်ဆိဒီးသရၣ်ဒိၣ်ဆိၣ် ယသးကညီၤ ယဃ့ဘါထုကဖၣ်. ဒီးဖဲန့ၣ်တချုးလၢပဟဲထံၣ်ဆိဒီးပတဲဆိသရၣ်ဘၣ်နီၤ, ပၢ်သရၣ်ဒိၣ် ကချုးလၢပှဲၤသီလဲၣ်နီၤ, ဒီးပဟဲသံကွၢ်ဆိအီၤ, ဒီးဖဲန့ၣ်ပဟဲထံၣ်လိာ်ပသး ဒီးဖဲန့ၣ်အဝဲ ကတိၤတၢ်ဒီးယၤ, ဒီးဖဲန့ၣ်သရၣ်ဒိၣ်န့ၣ် တဲယၤတၢ်ကတိၤတဘီန့ၣ် ယသးကညီၤဒိၣ်နီၢ်မးလီၤနီၤ. အဝဲတဲယၤ လၢတၢ်ရဲၣ်တၢ်ကျဲၤအဖီခိၣ်န့ၣ် နဃ့ဘါထုကဖၣ်အိၣ်ပှဲၤသီလံလဲၣ်နီၤ. ဒီးဖဲန့ၣ် ယက့ၤတဲဆၢအီၤ ပဃ့ဘါထုကဖၣ်ဖးအံၤဘၣ်နီၤ. ဘၣ်မနုၤအဃိတၢ်ရဲၣ်တၢ်ကျဲၤဝဲန့ၣ် ပသ့ၣ်ညါစးလၢ 2025 အပူၤဘၣ်နီၤ. 2025, 2026 တဝီညါအံၤန့ၣ် ကဘၣ်တိ 2027 န့ၣ် ကဘၣ်တိဝဲဒၣ် ပဝဲပကီၢ်ဆီထံးနီၤ. အဃိသတးန့ၣ် ပတဲအီၤပဃ့ဘါထုကဖၣ်ဖးအံၤဘၣ်နီၤ. ဒီးဖဲန့ၣ်အဝဲတဲဒီးပတဲအီၤလၢပဃ့ဘါထုကဖၣ်ဖးအံၤနီၤ, ဒီးပဘၣ်ကွၢ်တၢ်ဆူကစၢ်ယွၤအအိၣ်လီၤ. ဒီးဘၣ်မနုၤလဲၣ်န့ၣ် လၢတၢ်ရဲၣ်တၢ်ကျဲၤဝဲအဖီခိၣ်န့ၣ် တမ့ၢ်တၢ်ရဲၣ်တၢ်ကျဲၤဆံးဆံးဖိဘၣ်, မ့ၢ်လၢခွ့ၡၢၣ်အတၢ်ရဲၣ်တၢ်ကျဲၤ, ဒီးပဝဲသ့ၣ်တဖၣ်ကဘၣ်မၤသကိးတၢ်အဃိသတးန့ၣ်မ့ၢ်ဝဲဒၣ် တၢ်ရဲၣ်တၢ်ကျဲၤဖးဒိၣ်တမံၤနီၤ. အဃိသတးန့ၣ် ယနီၢ်ကစၢ်ဒၣ်ယဲန့ၣ် ယကဲထီၣ်သီသီပှၤမၤတၢ်တဂၤလီၤနီၤ, ဒ်ပှၤနဲၣ်တၢ်တဂၤအသိးန့ၣ်မ့ၢ်ဒၣ် လၢသီသီဖိဒံးလီၤ. အဃိသတးန့ၣ်လၢပတၢ်ဖံးတၢ်မၤအဖီခိၣ်န့ၣ် ပတၢ်လဲၤခီဖျိသ့ၣ်တဖၣ်န့ၣ် ဘၣ်တဲတအိၣ်နီတမံၤဘၣ်မ့ၢ်နီၤ. အဝဲန့ၣ်မ့ၢ်တၢ်ဝဲဒၣ် မ့ၢ်တၢ်လၢယကဘၣ်လဲၤခီဖျိအီၤအဆိကတၢၢ်တခါ. အဃိသတးန့ၣ် ထဲတမံၤန့ၣ် ပဃ့ဘါထုကဖၣ်လီၤ. ဃ့ဘါထုကဖၣ်လီၤ. ဒီးဖဲန့ၣ်န့ၣ် ပဃ့ဘါထုကဖၣ်သကိး မ့ၢ်ဘၣ်ကစၢ်ယွၤအသးဒီးတၢ်ရဲၣ်တၢ်ကျဲၤဝဲန့ၣ် ပကမၤဘၣ်အီၤလၢမဲာ်သကိးမဲာ်, ဒီးမ့ၢ်ဘၣ်ကစၢ်ယွၤအသးလၢပမ့ၢ်ဘၣ်မၤလၢ လဲၤပှၤကိၣ်စ့ၢ်ကီး ပကမၤဘၣ်လၢလဲၤပှၤကိၣ်ဂ့ၤဘၣ်ဘၣ်နီၤ. ပဃ့ဘါထုကဖၣ်အီၤဒ်ပတၢ်ရဲၣ်တၢ်ကျဲၤအိၣ်ဒီးပှၤအသိးလီၤ. ဒီး ဖဲလၢပတၢ်ထံၣ်လိာ်က့ၤပသးအဆၢကတီၢ်ဒီးတၢ်ခဲလၢာ်ခဲဆ့န့ၣ် ဘၣ်ဘျီးဘၣ်ဒါလီၤ. ပသ့ၣ်ညါဘၣ်လၢ ပမိၢ်ခရံာ်တၢ်အိၣ်ဖှိၣ်ဖဲအံၤသ့ၣ်တဖၣ်န့ၣ် ထီဘိန့ၣ်အဝဲန့ၣ်အဲၣ်ပှၤ, ဒီးထီဘိန့ၣ်အဝဲတိစၢၤမၤစၢၤပှၤ, တကအုကစွါလၢပဝဲသ့ၣ်တဖၣ်အဖီခိၣ်ဘၣ်နီၤ, အၢၣ်လီၤတူၢ်လိာ်န့ၢ်ပှၤကစီဒီမး ခဲလၢာ်ခဲဆ့လီၤ. မ့ၢ်ဘၣ်တဲန့ၣ် တလိၣ်လၢပတဲအါအါလၢတၢ်ဘၣ်နီၤ. ဖဲလၢပထံၣ်လိာ်ပသးအဆၢကတီၢ်န့ၣ် ပဘၣ်ယိၣ်လၢ တၢ်န့ၣ်ခီဖျိထံကီၢ်တၢ်အိၣ်သးဒ်အံၤအသိးန့ၣ် ပမၤဘၣ်ကန့ၢ်အါ, ဒီးပဟဲတဲသကိးလိာ်ပသးန့ၣ် အစ့ၢ်ဘၣ်ကပံာ်အါနီၤ, ဒီးဖဲန့ၣ်န့ၣ် ပတဲသကိးလိာ်ပသးဘၣ်နီၤ, ဒီးတုၤမ့ၢ်ဖဲထံၣ်န့ၣ် တၢ်ခဲလၢာ်ခဲဆ့န့ၣ် ဘၣ်ဘျီးဘၣ်ဒါလီၤ. ထဲတမံၤန့ၣ်အိၣ်ဒၣ်လၢပကဘၣ်က့ၤစံးကတိၤသကိးက့ၤတၢ်လၢခဝ့ၡၢၣ်အတီၤလီၤ. အဝဲန့ၣ်မ့ၢ်ဒၣ်လၢ တၢ်ဆိၣ်ဂ့ၤတခါလၢယဂီၢ် လၢယတၢ်လဲၤခီဖျိတခါအဆိကတၢၢ် လၢပတၢ်ဖံးတၢ်မၤဝဲအံၤအဖီခိၣ်လီၤ. အဃိသတးန့ၣ် ပတမ့ၢ်လၢပှၤဖျဲးဘၣ်, ဒီးပတမ့ၢ်စ့ၢ်ကီးပှၤသ့အဘၣ်ဘၣ်နီၤ. အဝဲန့ၣ် ယနာ်လၢကစၢ်ယွၤန့ၣ် အဝဲန့ၣ် ခီဖျိလၢအဝဲအတၢ်ဃုထၢယၤဝဲန့ၣ် အဲၣ်ဒိးမၢဒၣ်လၢ တၢ်မၤဝဲန့ၣ် ယမၤအီၤကဘၣ်, ဒီးယကနၢ်ပၢၢ်အါထီၣ်အဂီၢ်, ဒီးဒ်န့ၣ်အသိးလၢ တၢ်ကွၢ်ဆၢၣ်မဲာ်ဝဲ တၢ်လဲၤခီဖျိဝဲအဖီခိၣ်န့ၣ် ယကထံၣ်ဘၣ်အီၤအဂီၢ်န့ၣ် အဝဲန့ၣ် ဃုထၢယၤ, ဒီးဒ်သိးလၢတၢ်မၤဝဲအဖီခိၣ်န့ၣ် လၢအဝဲန့ၣ်ကသူယၤ, ဒီးဒ်န့ၣ်အသိးယနာ်လၢ ကစၢ်ယွၤန့ၣ် ကထုးစုနဲၣ်ကျဲယၤ ကသိၣ်လိနဲၣ်ယုာ်ယၤခံယၤ တၢ်ထံၣ်တၢ်ကွၢ် တၢ်လဲၤခီဖျိသ့ၣ်တဖၣ်လၢတၢ်မၤအဖီခိၣ်န့ၣ် ယနာ်ဒီးယဃ့ဘါထုကဖၣ်စ့ၢ်ကီး ဒ်န့ၣ်အသိးစ့ၢ်ကီးဒီး ယကွၢ်တၢ်ဆူကစၢ်ယွၤအအိၣ်ထဲတမံၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. အဃိသတးန့ၣ် ယနီၢ်ကစၢ်ဒၣ်ယဲ ခီဖျိလၢယဖးဘၣ်က့ၤလံာ်စီဆှံတီၤဝဲအဖီခိၣ်ဒီး ယနီၢ်ကစၢ်ဒၣ်ယဲဒိးန့ၢ်ဘၣ်က့ၤ တၢ်ဂံၢ်တၢ်ဘါအသိးစ့ၢ်ကီးန့ၣ် ယနာ်သပှၢ်ကတၢၢ်စ့ၢ်ကီးလၢတဂီၤမုၢ်ညါအံၤန့ၣ် ပဝဲကိးဂၤဒဲးလီၤ လၢပဟဲဒီးပာ်ထီၣ် ပဟဲဒီးပာ်ထီၣ်စီဆှံထီၣ်ပသးလၢ ကစၢ်ယွၤတၢ်လုၢ်ဟံၣ်အပူၤမ့ၢ်ဂ့ၤ, ဒီးဒ်န့ၣ်အသိးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ဘူၣ်သကိးဘါသကိးယွၤဒီးပှၤလၢ ဆဲးကျိးန့ၢ်တီၤပကိးဂၤဒဲးစ့ၢ်ကီးန့ၣ် ယနာ်သပှၢ်လၢကဒိးန့ၢ်ဘၣ်စ့ၢ်ကီး တၢ်ဂံၢ်တၢ်ဘါတမံၤမံၤစ့ၢ်ကီးန့ၣ်လီၤ. အဃိသတးန့ၣ် တဂီၤမုၢ်ညါအံၤန့ၣ်မ့ၢ်ဝဲဒၣ် တၢ်ဟ့ၣ်ဂံၢ်ဘါလၢ တၢ်ဃံၢ်လၢပသးသမူအတၢ်လဲၤကျဲဝဲန့ၣ် တၢတဘီန့ၣ် ပကဘၣ်အိၣ်ဒီး ပကဘၣ်ပာ်တ့ၢ်ကွံာ်ဝဲဒၣ် ပတၢ်ဝံတၢ်ယိးဃၢလၢ ပသးပူၤလၢအအိၣ်ဒီးပှၤ, ဒီးဒ်န့ၣ်အသိးန့ၣ် ပကဘၣ်အိၣ်ဒီးတၢ်သးဆံကတုၤလၢပသးပူၤ, ဒီးဒ်န့ၣ်အသိး ပကဘၣ်ကွၢ်ထီၣ်တၢ်ဆူကစၢ်ခရံာ်အအိၣ်အဝဲန့ၣ်မ့ၢ်ဒၣ် တၢ်ဟ့ၣ်ဂံၢ်ဘါလၢမုၢ်ဂီၤဒီးကတီၢ်နၣ်ရံၣ်ဝဲစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤပဝဲယွၤအပှၤမုၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုး.